ဖုခီယၢ်အီၤဒ်န့ၣ်ယိာ်, အိးထီၣ်ဒံးဂီၤဒံးသးဘှါ, ကစီၤကဲစီၤခီပံသိးန့ၣ်ယိာ်, ယမ့ၢ်ဘၣ်ကိးဒဲးဒံး, နဆိကမိၣ်နီၢ်ဆိယါနခုနီၢ်ဝဲယိာ် ဂၤအုၣ်မိၢ်မိၢ်ယိာ်, အီၤလၢမိၢ်လီၤ, အီၤနံၣ်မိၢ်အ့ဟီ, အအီနီၢ်နံၣ်မိၢ်တဲဘိ, တဝီတဲ နအီဒံး, နပံယါထါတဂၤ, ဖိခွါ, ဖိခွါ, မ့ၢ်တၢ်, ဖိခွါ, အယိာ် နကဲထီၣ်ကဲလၢဖိန့ၣ်, အယိာ် ဖိခွါ ယမ့ၢ်လိနဆဲးလီၤမ့ၢ်, လီၤယါဖိတၢ်, တၢ်မ့ၢ်လီၤတၢ်လီၤလဲၣ် ဖိခွါဆဲးလီၤတၢ်ယၤ, ဆဲးခါအယံၤဒူမး, အမ့ၢ်လီၤယါဒ်လီၤသံ ဘၣ်တဲဆ့ၣ်နီၤဖဲဖဲဒၣ်လီၤမ့ၢ်, ကဲထီၣ်ဆ့ၣ်နီၤလၢပတဘျီ, ကဲထီၣ်ဆ့ၣ်နီၤလၢသ့ၣ်ညါလံန့ၣ်, ကဲထီၣ်ဆ့ၣ်နီၤလၢဖိခွါ, ဆ့ၣ်နီၤဆ့ၣ်နီၤဖိခွါ ယိာ်ဖိခွါ တၢ်မ့ၢ်လၢလီၤဆူနၤအံၤထံၣ်ဟီ, မၤကဲနၤနဂၤ, အယိာ်, လၢတဝီလီၢ်လံၤခီလၢယါနဒူအီၤ, တဝီလီၤဖဲလီၤသံ, အခါယိာ်, ဒ်ဖိသၣ်သ့ၣ်လီၤအဆနၢဆနအါ, ဒ်ဖိသၣ်သ့ၣ်မထီသးကၠိကၠိဆလါလီၤအီၤ, န့ၣ်ဘၣ်ထဲလီၤမၤဘူၣ်စဲး နထဲလီၤမၤဘူၣ်မ့ၢ်ကဲအဖိခွါ ကဲဝဲယၤတၢ်, ဒ်သိးတၢ်လိၣ်ဘၣ်သိးဖိခွါမၤဒီးပာ်ယၤဝဲယၤ, ဂ့ၤယၤဖိခွါ, အၢယၤဖိခွါ, တၢ်သံသးမၤသံယၤ အဂၤဖိခွါစဖးယါနီၤ, တၢ်သးဖှံဆီလီၤမ့ၢ်, ယိာ်မုၢ်နံၤမုၢ်သီသံ, တၢ်သးစဲအဖၢၣ်လၢတၢ်အီၤလီၤအဝဲတၢ်လၢဝံၤညီနဂၤ, လၢယဲလၢမိၢ်အယိာ်နမ့ၢ်ဘၣ်ထဲနီၤ ဟီ, ယဲယၤဝဲတၢ်ဘၣ်သိးတၢ်လိၣ်ဘၣ်သိးဖိခွါမၤဒီးဝဲလၢဃုာ်လီၤယၤ ဂ့ၤယၤဖိခွါ, တၢ်သံသးမၤသံလီၤ ဂ့ၤယၤဖိခွါစဖးယါ ပၢ်ပၢ်ပၢ်ဧၢ, အိၣ်ဆၢနမံၤယၤ, တၢ်စီၤပာ်စီၤထၣ်မး, နမၤယဖိမုၣ်နီၢ်ဒါဘုၣ်ဒၣ်, အဝဲဒၣ်မၤဃံသးပှ့ၤပှ့ၤလီၤ, နမၤအမီၢ်ဘုၣ်ဒၣ်, ကၠဲကျီ, ကလၢကမၣ်အီၤအ့ၣ်, ယသးစီၤထၣ်မး. မ့ၢ်နဖိမီၢ်ဘုၣ်မမၤဒီးလၢ, နထံနီၢ်ကၠီသးဖိဖးသးဖုထိၣ်, ပဒ့မ့ၢ်လါတဲဂ့ၤမး, အလိၣ်စ့ၢ်ကီးလီၤ, ဖဲလၢကၠဲကၠီဝါဟီၣ်အီၣ်လုၢ်တၢ်ဖိတၢ်ယိာ် ဒီးအိၣ်မီမီလၢ်လၢ်လီၤ. ပျီပျီန့ၢ်သ့ၣ်ကဲ, ကံၢ်စါသးကါယၤမးအံၤ, နနၢ်ဟူယၤ နသ့ၣ်ညါယၤ နကျါယၤ နခိၣ်နူာ်တအီယၤ နသးပှၢ်တသံလီၤ. အဂ့ၢ်ကဲဖဲ, ဖဲလၢအီၣ်ဘၣ်နသ့ၣ်ညါအံၤ, ဖဲသူလၢအီၣ်နသ့ၣ်ညါအံၤ ဖဲမီလၢအီၣ်နသ့ၣ်ညါ နသ့ၣ်ညါဖဲနီတမံၤ နအီၣ်နကၠဲကျီပှ့ၤပှ့ၤလီၤ မီၢ်ဘုၣ်ဧၢ, လၢနဆၢကါဘံၣ်လၢဂၤနီၤ နအီၣ်မီၢ်ဘုၣ်ဧၢ ပကဘံၣ်တဂၤဟီဒုးအီၣ်မၤဃံသးပှ့ၤပှ့ၤလီၤ. အကိးဝဲသ့နီတဂၤ, ယမၤယမီၢ်ဘုၣ်ဒၣ်ကၠဲကျီ, နမၤခဲလၢာ်ဂၤဒၣ်, အဝဲမၤဃံသးပှ့ၤပှ့ၤလီၤ ယသးက့ၤနီတဂၤ, နဆၢခဲအါဂ့ၤ ဆၢခဲအါဂ့ၤ ဆၢကါဘုၣ်လံအီၣ်ဒိးထံ, ဝဲယဝၤ, ဝဲယဝၤလၢယလီၤအိၣ်မ့ၢ်, မ့ၢ်နကီၢ်ကးတၢ်လီၤမ့ၢ်ဧါ, အခါနဘၣ်လံကလဲာ် အခါနဘၣ်လံကလဲာ်, ဘၣ်လံဃီဘၣ် မ့ၢ်လံမၤလဲၣ်, မၤအ့ မၤအ့ လံထီၣ်ဆူဝ့ၢ်ဃီ, ထီၣ်ဆူဝ့ၢ်ဃီ, လံမၤန့ၣ်နဃ့နဒိး, နနဲၣ်, ဘၣ်လံထီၣ်ဆူဝ့ၢ်ဃီ, မၤနဆၢကါဘုၣ်နီၤ အမီၢ်လံအီၣ်ဒိးထံ ယလံယကလိၣ်အိၣ်ဒၣ် ယဘၣ်တွဲဆဲးအိၣ်ဒၣ်, အီၣ်တၢ်လီၤ, လံသၣ်, လၢဂၤကလိၣ်လၢဂၤမၤ မ့ၢ်မုၢ်နၤပှၢ်အစုအဂ့ၤ နစပျဲယိၣ်မွဲဧါ. ယဆဲးလိၣ်အမါ ယဂ့ၢ် ယဆဲးလိၣ်လီၤဝဲဂ့ၤဖၠး ယဂ့ၢ်က့ၤ, နပျၢ်လၢယၤ. နဆဲးလိၣ်အမါလၢဘိးဂၤမုၢ်လီၤယၤဘိ. ယဆဲးလိၣ်အမါယဂ့ၢ်, ယဆဲးလိၣ်လီၤဝဲနဂ့ၢ်ဖၠး ယဘၣ်သးဂ့ၢ်ယၤလီၤနီၤက့ၤ. ယဆဲးလိၣ်အီၤဝံၤ, အခါယိာ်ယဂဲၤဆူတၢ်ယဖိခွါ, ယဖိခွါလိၣ်အဖးအသဲအတၢ်လီၤ, အခါယိာ်မွဲအီနဂ့ၢ်မွဲဧါ. မွဲနဖိခွါနီၤ အအိၣ်ယဂ့ၤလီၤဂၤမုၢ်. အယိာ်မွဲယဖိခွါဖျါလၢသ့နသ့ၣ်ညါ, ယဖိခွါကၠီအဲၣ်စ့ၢ်နီၤနသ့ၣ်ညါလၢယၤ. ခဲမုၢ်တသ့လဲၣ်, မွဲအခိၣ်ကၠိနီၤ ယဂဲၤအဃုအယိာ်, အခါနီၤယဘၣ်သးဒၣ်ယဖိခွါ ယဖိခွါလံခဲလၢာ်ဘိ. ဖိခွါကၠီအဲၣ်စ့ၢ်, ကၠီအဲၣ်စ့ၢ်. မ့ၢ်ကမံကွံာ်ဝဲ, မ့ၢ်ဘၣ်မ့ၢ်မ့ၢ်တၢ် နဂၤအံၤယကူၣ်နၤနီၤ. ယဂဲၤဝဲယၤတၢ် ပှၤကၠီအီၤလၢဆ့ၣ်နီၤခဲ ပှၤကၠီအီၤဖုဝဲဆ့ၣ်ကဲမွဲဝဲယၤတၢ်. ယၤမ့ၢ်နဂဲၤမၤလိဆဲးဒုး, နဂဲၤအီၤလၢဂဲၤစီၤတဲာ်စီၤထီၣ်အဖၢၣ်, ပသံလၢဘိ, နနီၢ်ကလုၢ်ဒီးဂဲၤယါယွၤ, နသယၢ်တၢ်အံၤ အယုၢ်ယၤန့ၣ်ဂၤမုၢ်, ဂၤမုၢ်ဖုခွါဒ့မုာ်မုၢ်နီၢ်လီၤ, မုာ်မုၢ်နီၢ်လၢအီၣ်ထီၣ်ဒ့ဂီၤသးယီၤ, ဂၤမုၢ်ထီၣ်ဖးလၢမုာ်မုၢ်နီၢ်ဒ့ နဖုခွါလၢခံဟီဂၤမုၢ်ဟီ, နလဲၣ်, ယဖုခွါယအီၤဒ်န့ၣ်, အီၣ်ထီၣ်ဒ့သးဒ့သးဘှါ, ကစီၤတဲာ်စီၤထီၣ်ဒ်သိးနယိာ်, ကမၤဘၣ်ကိၢ်ဒဲဒ်, နဆူၣ်ကိၢ်နၤဆိၣ်ယါနခူၣ်နီၤဘၣ်ယိာ် ယမ့ၢ်ဘၣ်ပျဲတၢ်နၢၤ, ဂၤအုၣ်မိၢ်မိၢ်ယိာ်, အီၤလၢမိၢ်လီၤ, အီၤနံၣ်မိၢ်အ့ဟီ, အ့အီၤနီၢ်နံၣ်မိၢ်တဲဘိ, တဝီပၠး, နအီၤလံ, နသ့ၣ်ညါတၢ်မုၢ်ဂၤ